ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 27 သီ 2023, ဒီးပကမၤလိသကိးလံာ် 2 ကရံၣ်သူး အဆၢဒိၣ် 5 အဆၢဖိ 1 ပတုၤလၢ 21 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, နဆိၣ်ဂ့ၤပှၤတဘိယူၢ်ဃီဒီး ပစံးဘျုးက့ၤနၤလီၤ. အကတီၢ်နၣ်ရံၣ်စ့ၢ်ကီး ပလိၣ်ဘၣ်နတၢ်ဆိၣ်ဂ့ၤလၢပကနုာ်ပၢၢ်နၢ်ဘှါနကလုၢ်နကထါဒီး ပကအိၣ်မူအါထီၣ်လၢတၢ်မၤလၤကပီၤကစၢ်ယွၤအဂီၢ်လီၤ. ကစၢ်ခွဲးသိၣ်ခွဲးပျီက့ၤပသူၣ်ပသး တၢ်အၢတၢ်သီ တၢ်ခံးတၢ်နၤ တၢ်တီတလိၤ ဒီးတၢ်ဝံဃၢသ့ၣ်တဖၣ်ခဲလၢာ် ကဟးမၤကွံာ်ဒီး ပကဒိးန့ၢ်ဘၣ်ယွၤကလုၢ်ကထါပှဲၤဒီးတၢ်သူၣ်ခုသးခုဒီးအိၣ်မူအါထီၣ် လၢယွၤအလၤကပီၤအဂီၢ် ကွၢ်လီၤက့ၤပှၤတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ လဲၤက့ၤအိၣ်ဆိးဖံးမၤတပူၤလၢ်လၢ် ကပူၤဖျဲးဒီးတၢ်အၢတၢ်သီ ကဘီၣ်ထီၣ်ညီထီၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကအါထီၣ်ဂီၢ်ထီၣ် ကသးခုကသးမုာ်ဘၣ်လၢကစၢ်အပူၤ တဘိယူၢ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ကရံၣ်သူး အဆၢဒိၣ် 5 အဆၢဖိ 1 ပတုၤလၢ 21 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢ်အိၣ်မူလၢတၢ်စူၢ်တၢ်နာ် အဝဲအံၤန့ၣ်စးထီၣ်လၢအဆၢဒိၣ် 4 အဆၢဖိ 16 ဒီးပတုၤလၢအဆၢဒိၣ် 5 အဆၢဖိ 1 ပတုၤလၢ 10 လီၤ. အဆၢဖိ 1 ပတုၤလၢ 10 ဝဲန့ၣ်န့ၣ်ဒီး တၢ်အိၣ်မူလၢတၢ်စူၢ်တၢ်နာ်အပူၤန့ၣ်လီၤ. ဒီးခံထံၣ်တတီၤ တၢ်ဒီတံၤဒီသကိးဒီးကစၢ်ယွၤခီဖျိကစၢ်ခရံာ်အံၤန့ၣ်လီၤ. အဆၢဒိၣ် 5 အဆၢဖိ 11 ပတုၤလၢ 21 အံၤန့ၣ်လီၤ. J. Vernon McGee အံၤန့ၣ် အဝဲစံးဝဲဒၣ်လၢ God's comforts in the ministry of martyrdoms of Christ အခီပညီန့ၣ် ကစၢ်ယွၤမၤမုာ်က့ၤပှၤ လၢမၤထူရၤလၢခရံာ်အဂီၢ်သ့ၣ်တဖၣ်အတၢ်မၤ ကစၢ်ယွၤအတၢ်မၤအပူၤအံၤန့ၣ်လီၤ. John C. Maxwell န့ၣ် အဝဲနီၣ်လီၤဝဲဒၣ်သၢတီၤလီၤ. John C. Maxwell လၢ Leadership Bible အညါပူၤန့ၣ် အဝဲတၢတတီၤန့ၣ် စံးဝဲဒၣ်လၢ assurance of resurrection အဆၢဖိ 1 ပတုၤလၢ 8 ဒီးခံမံၤတမံၤ judgment seat of Christ အဝဲကစၢ်သးဘိယ့ၣ်ၡူးခရံာ် အလီၢ်ပစိာ်လၢအတၢ်စံၣ်ညီၣ်တၢ်အံၤန့ၣ်လီၤ. အဆၢဖိ 9 ပတုၤလၢ 16 ဒီးသၢခါတခါန့ၣ် be reconciled ပကဘၣ်မၤဘၣ်လီၤပသး to God အံၤန့ၣ်လီၤ. ဒီးကစၢ်ယွၤပှၤတဂၤဂၤ မ့ၢ်လၢခရံာ်ပူၤ မ့ၢ်မ့ၢ်တၢ်တ့အသီအံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ် တၢ်ဂ့ၢ်မိၢ်ပှၢ်ပပာ်ဒ်အမ့ၢ် ခရံာ်ပူၤပမ့ၢ်ပှၤအသီလီၤပှီၢ် ဒဲးဘးထူးတီၤ လီၤပှီၢ်ဒဲးဘး ထူးတၢ်တီအံၤန့ၣ်လီၤ. တၢ်ဒဲးဘးန့ၣ် ကလီၤပှီၢ်ဝဲဒၣ် ဒီးတၢ်တီတၢ်လိၤကအိၣ်ဖျါထီၣ်ဝဲဒၣ်အံၤန့ၣ်လီၤ. အဝဲတၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 17 လီၤ. အဝဲမ့ၢ်လံာ်စီဆှံတဆၢလၢပရူးအီၤဘၣ် ပတိၢ်နီၣ်အီၤဘၣ် 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် စံးဝဲဒၣ်, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့မ့ၢ်တၢ်တ့အသီလီၤ. တၢ်အလိၤသ့ၣ်တဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံန့ၣ်လီၤ. အဝဲအံၤန့ၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤပှၤတဂၤဂၤ, ပှၤတဂၤဂ့ၤတဂၤဂ့ၤန့ၣ်လီၤ. အခီပညီန့ၣ် ပှၤတဒူၣ်ဂ့ၤ, ပှၤတကလုာ်ဂ့ၤ, ထံကီၢ်တဘ့ၣ်ဂ့ၤ, ပှၤတဂၤမ့ၢ်အိၣ်လၢခရံာ်အပူၤဒီး အဝဲန့ၣ်မ့ၢ်တၢ်တ့အသီလီၤ. တၢ်ဘၣ်တ့အသီ, new creation, အခီပညီ တၢ်ဘၣ်တ့အသီ, တၢ်တ့အသီန့ၣ် ပှၤတနီၤနီၤအဲၣ်ဒိးတဲဒၣ်လၢ တၢ်ဝဲန့ၣ်န့ၣ်မ့ၢ်ဝဲဒၣ် အခီပညီန့ၣ် တၢ်တ့က့ၤနၤအသီ, တမ့ၢ်တၢ်ဘၣ်တ့အသီ, နမ့မ့ၢ်ပှၤအသီတဂၤဒီး တၢ်ဘၣ်တ့ဆၢန့ၣ် အဝဲကသီထီၣ်က့ၤလၢနဂီၢ်လီၤ. နမ့တမ့ၢ်ပှၤအသီအဃိသတးန့ၣ်ဒီး တၢ်ဘၣ်တ့ဆၢန့ၣ် တသီထီၣ်လၢနဂီၢ်စ့ၢ်ကီးဘၣ်န့ၣ်လီၤ. လီၣ်ဖျါအဆၢဒိၣ် 21 ညါပူၤဒီးစံးဝဲဒၣ်လၢ ကစၢ်ယွၤကတ့လီၤမူခိၣ်အသီ ဟီၣ်ခိၣ်အသီ, ဒီးမူခိၣ်အလီၢ်လံၤ ဒီးဟီၣ်ခိၣ်အလီၢ်လံၤဝဲန့ၣ် ကပူၤကွံာ်လီၤ. တၢ်ဆူးတၢ်ဆါတအိၣ်, တၢ်မဲာ်ထံမဲာ်နိတအိၣ်, တၢ်မၤနၢၤမၤကျံတအိၣ်ဘၣ်, တၢ်ကပီၤဒၣ်လဲာ်န့ၣ်တအိၣ်ဘၣ်, မုၢ်တၢ်ကပီၤတလိၣ် လါတၢ်ကပီၤတလိၣ်လၢၤဘၣ်, ယွၤအလၤကပီၤန့ၣ် ပကပီၤထီၣ်ဒီးကလုၢ်ဘၢက့ၤ ကယဲၢ်မ့ၢ်တၢ်ဘၣ်တ့ခဲလၢာ်ခဲဆ့လီၤ. ယွၤအလၤကပီၤမ့ၢ်လုၢ်ဘၢက့ၤအီၤန့ၣ် ပှၤခဲလၢာ်န့ၣ်န့ၣ် ကသ့ၣ်ညါက့ၤကစၢ်ယွၤတမၤနၢၤမၤကျံတၢ်ဘၣ်. အဃိသတးဒီး လၢ Stephen R. Covey န့ၣ် အဝဲတဲဝဲဒၣ်လၢ အပအိၣ်မူပှဲၤဒၣ်လၢတၢ်အကတီၢ်သ့ၣ်တဖၣ် လၢအမ့ၢ်ဝဲဒၣ် Hunter Age လၢအမ့ၢ်ဝဲဒၣ်ပဒုးခးတၢ်မုၢ်လၢ်အဃိဒီး ပအိၣ်မူလၢခံအံၤန့ၣ် တဲဒၣ်လၢ ခီဖျိ animal husbandry တၢ်ဘုၣ်အီၣ်ဘုၣ်အီ ဒီးပတဲစ့ၢ်ကီးလၢ agricultural age အခီပသူၣ်တၢ်ဖျးတၢ် ပဘုၣ်အီၣ်ဘုၣ်အီတၢ်ဒီးပအိၣ်မူ လၢခံအံၤန့ၣ် ပတဲလၢ industrial age ဒီးလၢခံအံၤန့ၣ် ပတဲစ့ၢ်ကီးလၢ IT ခီပညီန့ၣ်န့ၣ် intellectual န့ၣ် technology န့ၣ် အခဲအံၤဒိၣ်ဘၢဒၣ် ဒီးလၢခံအံၤန့ၣ် အဝဲကိးဝဲဒၣ်လၢ the age of wisdom, the age of wisdom, the age of wisdom ဒ်ဒီးအဝဲအံၤန့ၣ်န့ၣ် မ့ၢ်တၢ်သ့ၣ်ညါက့ၤကစၢ်ယွၤ, ပမၤနၢၤမၤကျံလိာ်သးအခီပညီတအိၣ်ဘၣ်, ဒီးပဆီၣ်ဘံၣ်ဆီၣ်ဘၢလိာ် ပပာ်ဒိၣ်ပာ်ထီလိာ်သကိးပသးအခီပညီတအိၣ်ဘၣ်, ပကအဲၣ်လိာ်ကွံလိာ်ပသး ကအိၣ်ဃူအိၣ်ဖိး ပကမၤစၢၤ, ဒီးပကသ့ၣ်ညါက့ၤယွၤတၢ်မ့ၢ်တၢ်တီ ပတၢ်မ့ၢ်တၢ်တီယဲန့ၣ် တမ့ၢ်တၢ်နီတမံၤ အဝဲန့ၣ် ပကလဲၤက့ၤဆူ the age of wisdom အဝဲန့ၣ် Stephen R. Covey န့ၣ် အဝဲတဲတၢ်ဝဲန့ၣ်ဒီး အဝဲယဲန့ၣ်ဘၣ်လိာ်အသး ဒီးကစၢ်ယွၤအတၢ်မၤယဲန့ၣ် ကစၢ်ယွၤန့ၣ်န့ၣ် ကဟ့ၣ်လီၤပှၤလၢသူၣ်အသီသးအသီသ့ၣ်တဖၣ်, ဒီးကဟ့ၣ်လီၤက့ၤပှၤလၢ တၢ်ဘၣ်တ့အသီ လၢပှၤခဲလၢာ်န့ၣ် ကသ့ၣ်ညါက့ၤကစၢ်ယွၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဟံၣ်ဒဲကူသံ ပကအုပအိၣ်လၢဟံၣ်လၢ ပှၤမၤလၢပှၤစုဒီးအဝဲကလီၤပှီၢ်ပှဲၤဒဲ ဒီးပကူပသိးတၢ်အလီၢ်လံၤဆဲန့ၣ် ပအိၣ်ဒီးတၢ်သံ ဒီးပကအုကစွါပဝဲဒၣ်အံၤန့ၣ်လီၤ. ဟံၣ်မူတမၤလၢပစု ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအဟံၣ် လၢအတ့ဝဲဒၣ်လၢပတမၤဘၣ်လၢပစု လၢပတကအုကစွါဘၣ်အံၤန့ၣ်လီၤ. ဟံၣ်ဒဲကူသံ ပကအု ပကူထီၣ်သိးထီၣ်ဒၣ်တၢ်သံယဲလီၤ. ဒီးပကအုကစွါလီၤ. ဟံၣ်မူတမၤလၢပစုအံၤန့ၣ်လီၤ. အဆၢဖိ 1 ပတုၤလၢ 8 အံၤန့ၣ်လီၤ. အဆၢဒိၣ် 5 အဂ့ၢ်ဒ်အံၤ, ပသ့ၣ်ညါလၢပဟံၣ်ဘၣ်ဃးဒီးဟီၣ်ခိၣ်, ပဒဲအံၤမ့ၢ်လီၤပှီၢ်ပှ့ၤဒီး ပအိၣ်ဒီးပဟံၣ်လၢအဘၣ်ဃးဒီးယွၤ လၢတၢ်တမၤဘၣ်လၢပစုဘၣ်, အိၣ်ဝဲလီၤထူလီၤယိာ်လၢမူခိၣ်လီၤ. အဝဲအံၤ ပအိၣ်ဒီးပဟံၣ်လၢမူခိၣ်လၢပတမၤဘၣ်လၢပစုဘၣ်, ပဒဲပဟံၣ်လၢဟီၣ်ခိၣ်အံၤန့ၣ် ကလီၤပှီၢ်ကွံာ်ဝဲဒၣ်လီၤ. အဂ့ၢ်ဒ်အံၤ, ပကအုကစွါလၢအဝဲအံၤအပူၤဒီး ပဆၢကူဆၢသိးထီၣ်သပှၢ်ပှၢ် လၢဟီၣ်ခိၣ်အဟံၣ်ပူၤဒ်ဒီး အဝဲအံၤန့ၣ် အိၣ်ဒၣ်တၢ်ကအုကစွါ တၢ်မဲာ်ထံမဲာ်နိ တၢ်မၤ, ဒီးပကအုကစွါပဝဲလီၤ. ဒီးပဆၢကူထီၣ်သိးထီၣ်ပဟံၣ်လၢမူခိၣ်လီၤ. ပမ့ၢ်ကူထီၣ်သိးထီၣ်စ့ၢ်ကီးဒီး တၢ်တထံၣ်န့ၢ်ဘၣ်ပအိၣ်ဘ့ၣ်ဆ့ဘၣ်. အခီပညီ နမ့ၢ်အိၣ်လၢဟီၣ်ခိၣ်အဟံၣ်, ဒီးနမ့ၢ်ကူထီၣ်သိးထီၣ်ဒၣ်ဟီၣ်ခိၣ်အတၢ်ဆဲန့ၣ် နအိၣ်ဘ့ၣ်ဆ့, နတထံၣ်လီၤက့ၤနသးလၢနအိၣ်ဘ့ၣ်ဆ့ဘၣ်. အဃိသတးန့ၣ်န့ၣ်ဒီး ဒ်နီၢ်အံၤစီၤအၤဒၣ် အဝဲသ့ၣ်တဖၣ်န့ၣ် ထံၣ်လီၤက့ၤသးလၢအိၣ်ဘ့ၣ်ဆ့န့ၣ်လီၤ. အဂ့ၢ်ဒ်အံၤ, ပှၤအိၣ်လၢဒဲအပူၤပဝဲဒၣ်အံၤ ဘၣ်ဝံတၢ်ဃၢဒီးပကအုကစွါတၢ်လီၤ. ဘၣ်ပသးလၢပကဘ့ၣ်လီၤကွံာ်တၢ်ကူတၢ်သိးတမ့ၢ်ဘၣ်. မ့မ့ၢ်ဘၣ်ပသးလၢပကကူသိးတၢ် ဒ်သိးတၢ်သံသ့အံၤ ကလီၤဘျၢဝဲလၢတၢ်မူလီၤ. ဒီးပှၤလၢအကတဲာ်ကတီၤ ပှၤလၢတၢ်န့ၣ်ဒၣ်လဲာ်အဂီၢ် မ့ၢ်ယွၤလၢအဟ့ၣ်လီၤစ့ၢ်ကီးပှၤ လၢသးအတၢ်ဟ့ၣ်ကီၤန့ၣ်လီၤ. အဝဲန့ၣ် ကစၢ်ယွၤန့ၣ်ဟ့ၣ်တဂၤပှၤသးအတၢ်ဟ့ၣ်ကီၤ လၢပကသ့သ့ၣ်ညါက့ၤတၢ်သ့ၣ်တဖၣ်အံၤ. အခီပညီန့ၣ် ပအိၣ်လၢဟီၣ်ခိၣ်ဒ်ဒီးတၢ်ကအုကစွါ ပတသ့ၣ်ညါလီၤသးပကအုကစွါ, ဘၣ်ဆၣ်တုၤနသ့ၣ်ညါက့ၤ ကစၢ်ယွၤအတၢ်ဟ့ၣ်န့ၣ်အိၣ် ပဘၣ်ကအုကစွါ လၢဟီၣ်ခိၣ်အံၤ သုကဘၣ်တၢ်ဖီၣ်လီၤ. ဒ်ဒီးကစၢ်သးဘိယ့ၣ်ၡူးခရံာ်စံးဝဲအသိးလီၤ. ဒီးပှၤလၢအကတဲာ်ကတီၤပှၤလၢတၢ်န့ၣ်ဒၣ်လဲာ်အဂီၢ် မ့ၢ်ယွၤလၢအဟ့ၣ်လီၤစ့ၢ်ကီး ပှၤလၢသးအတၢ်ဟ့ၣ်ကီၤန့ၣ်လီၤ. မၤသးဒ်န့ၣ်ဒီး ပသးခူတလ့ၢ်တထံၣ်ဃီ, ဒီးပသ့ၣ်ညါလၢဖဲပအိၣ်လၢပဟံၣ်လၢနီၢ်ခိအံၤဒီး ပအိၣ်ယံၤဒီးကစၢ်လီၤ. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢတၢ်ထံၣ်ဘၣ်. ဒီးပအိၣ်ဒီးပသးခူတလ့ၢ်, ဒီးဘၣ်ပသးလၢပအိၣ်ယံၤဒီးပနီၢ်ခိ, ဒီးအိၣ်ဒီးကစၢ်အံၤန့ၣ်လီၤ. အဃိသတးန့ၣ်ဒီး ဘၣ်ပသးလၢပကအိၣ်ယံၤဒီးပနီၢ်ခိ, အတၢ်ကအုကစွါ လၢကစၢ်သးဘိယ့ၣ်ၡူးခရံာ် ကိၤတၢ်တဂ့ၤ, သုတဘၣ်ယိၣ်တၢ်တဂ့ၤ. အဃိသတးန့ၣ်န့ၣ်ဒီး ပသးလၢပအိၣ်ယံၤဒီး ပနီၢ်ခိဒီးအိၣ်ဒီးပကစၢ် ပကစၢ်ယ့ၣ်ၡူးခရံာ်ဟဲ, ပှၤလၢအဝံတၢ်ဝံတၢ်ယိာ်ခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးပကပာ်လီၤကွံာ်ပတၢ် ပကအိၣ်ဘူးဒီးကစၢ် ပကလဲၤဆူကစၢ်အဂီၢ်ထံးအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် စံးဝဲဒၣ်လၢ ခရံာ်အဲၣ်သုဂဲၤထိၣ်ဂဲၤထီၣ်, ပကစၢ်သးဘိယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ်န့ၣ်, အတၢ်အဲၣ်တၢ်ကွံလၢအတူၢ်သံအသးလၢပဂီၢ်, အဝဲန့ၣ်န့ၣ် ထိၣ်ဂဲၤထီၣ် ပစိာ်စံၣ်ညီၣ်တၢ်ဂ့ၤဂီၢ် လၢအလီၢ်ပစိာ်, ကစၢ်သးဘိယ့ၣ်ၡူးခရံာ်အိၣ်ဒီးအလီၢ်ပစိာ် လၢကစံၣ်ညီၣ်ပှၤလၢတၢ်ဂ့ၤအဂီၢ်အံၤန့ၣ်လီၤ. J. Vernon McGee အီၤန့ၣ် အဝဲတဲဒၣ်လၢ တၢ်လၢ judgment န့ၣ် တၢ်စံၣ်ညီၣ်န့ၣ်အိၣ်ဝဲဒၣ်လၢ အခီပညီန့ၣ် ကစၢ်ယ့ၣ်ၡူး Jesus was judged a sinner. အဝဲတမ့ၢ်ပှၤတၢ်ဒဲးဘးဖိ, he is not a sinner, but he was judged as a sinner. ဘၣ်တၢ်စံၣ်ညီၣ်အီၤ, အဝဲအံၤန့ၣ် တၢတမံၤ, ခံမံၤတမံၤအံၤန့ၣ် self judgment, ပနီၢ်ကစၢ် ပမ့ၢ်စံၣ်ညီၣ်လီၤက့ၤပသးဒီး တၢ်တစံၣ်ညီၣ်ဘၣ်ပှၤဘၣ်. လၢခံတခါန့ၣ် chastisement, အခီပညီ တၢ်ဖိလၢ ပာ်အဲၣ်အီၤန့ၣ်န့ၣ် ယွၤသိၣ်ဃီၣ်အီၤ, ယွၤစံၣ်ညီၣ်အီၤလၢယွၤအတၢ်အဲၣ်လီၤ. ဒီးလၢခံတခါန့ၣ် the work of believers are to be judged. ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်မၤအံၤန့ၣ် ကဘၣ်တၢ်စံၣ်ညီၣ်အီၤလီၤ. Nation Israel, ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်ပှၤဃုထၢဖိသ့ၣ်တဖၣ်အသိး ကဘၣ်အိၣ်မူဝဲ, မ့ၢ်အိၣ်မူဝဲမ့ၢ်တထီၣ်ဘးဒီး အဝဲသ့ၣ်တဖၣ်ကဘၣ်တၢ်စံၣ်ညီၣ်အီၤလီၤ. Fallen angels, ကလုာ်လၢအလီၤတဲာ်သ့ၣ်တဖၣ် ကဘၣ်တၢ်စံၣ်ညီၣ်အီၤလီၤ. ဒီး great white throne, အခီပညီလၢလီၢ်ပစိာ်ဝါအမဲာ်ညါ အဝဲန့ၣ်ကစၢ်သးဘိယ့ၣ်ၡူးခရံာ် ကစံၣ်ညီၣ်က့ၤတၢ်ခဲလၢာ်ခဲဆ့အံၤန့ၣ်လီၤ. ပစိာ်စံၣ်ညီၣ်တၢ်ဂ့ၤဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တစံၣ်ညီၣ်အဃိသတး တၢ်ဂ့ၤယဲန့ၣ် တအိၣ်ထီၣ်လၢၤဘၣ်, ကဟါမူဟါမၢ်ကွံာ်ခဲလၢာ်ခဲဆ့လီၤ. အဝဲအဆၢဖိ 9 ပလၢ 16 လီၤ. မၤသးဒ်န့ၣ်ဒီး ပအိၣ်ဒီးကစၢ်မ့ၢ်ဂ့ၤ, ပအိၣ်ယံၤမ့ၢ်ဂ့ၤ, ဒ်သိးကဘၣ်ကွၢ်အသးလၢပှၤဒီး ပမၤတၢ်သပှၢ်ပှၢ်လီၤ. အဃိသတးန့ၣ်ဒီး အဝဲအံၤန့ၣ် ပအိၣ်ဒီးကစၢ်, ပအိၣ်ယံၤ, ပအိၣ်ဘူး, ပမၤတၢ်သပှၢ်ပှၢ်လီၤ. အဆၢဖိ 10 န့ၣ် အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်အတၢ်စံၣ်ညီၣ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, ဒ်ပမၤတၢ်လၢနီၢ်ခိအသိးန့ၣ်လီၤ. အဆၢဖိ 11, မၤသးဒ်န့ၣ်ဒီး ပသ့ၣ်ညါတၢ်ပျံၤဘၣ်ဃးဒီးကစၢ်သတးဒီးပစးထီၣ်ပှၤကညီအခံ, မ့မ့ၢ်ပအိၣ်ဖျါလံလၢယွၤအမဲာ်ညါလံ, ဒီးပမုၢ်လၢ်လၢပအိၣ်ဖျါလံလၢသုသးလၢအသ့ၣ်ညါဒၣ်တၢ်အမဲာ်ညါစ့ၢ်ကီးလီၤ. အဃိသတးန့ၣ် ပမၤတၢ်ဂ့ၤ ပမၤတၢ်အၢန့ၣ် အဝဲန့ၣ် လၢသုသးလၢအသ့ၣ်ညါတၢ်အပူၤန့ၣ် စံၣ်ညီၣ်စ့ၢ်ကီးပှၤလီၤ. အဂ့ၢ်ဒ်အံၤ, ပစံးထီၣ်ပတြၢၤကဒီးပသးလၢသုမဲာ်ညါတမ့ၢ်ဘၣ်. မ့ၢ်ပဟ့ၣ်သုလီၢ် လၢသုကပာ်ကဖၢ သုကပာ်သုသးကဖၢလၢလၢပဃိ, ဒ်သိးသုတတြီဆၢပှၤလၢအပာ်သးကဖၢလၢထဲတၢ်အိၣ်ဖျါအဃိ, ဒီးတမ့ၢ်ဘၣ်လၢသးအဃိဘၣ်အဂီၢ်လီၤ. အဂ့ၢ်ဒ်အံၤ, ပမ့ၢ်ပျုၢ်ဒီး, အဂ့ၢ်ဒ်အံၤ, ပမ့ၢ်ပျုၢ်ဒီး မ့ၢ်လၢယွၤအဂီၢ်, ပသးမ့ၢ်ဆးဒီးမ့ၢ်လၢသုအဂီၢ်လီၤ. အဂ့ၢ်ဒ်အံၤ, ခရံာ်အတၢ်အဲၣ်တၢ်ကွံ ထိၣ်ဂဲၤပှၤ, ကစၢ်သးဘိယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ် အဝဲတူၢ်သံအသး, ဒီးအတၢ်အဲၣ်တၢ်ကွံလၢအတူၢ်သံထိၣ်ဂဲၤပှၤ, လၢပဆိကမိၣ်တၢ်အံၤ, ပှၤတဂၤမ့ၢ်သံလၢပှၤခဲလၢာ်အဂီၢ်ဒီး မ့ၢ်မးပှၤခဲလၢာ်သံတ့ၢ်လံလီၤ. ဒီးပှၤတဂၤသံလၢပှၤခဲလၢာ်အဂီၢ် ဒ်သိးပှၤလၢအမူဝဲတဖၣ် သုတမူလၢအဂီၢ်ဒၣ်ဝဲတဂ့ၤ, မ့ၢ်လၢပှၤလၢအဒိးသံအသးလၢအဃိ ဒီးဂဲၤဆၢထၢၣ်က့ၤဝဲတဂၤအဂီၢ်လီၤ. မၤသးဒ်န့ၣ်ဒီး တုၤဂံၢ်ဆူညါ ပတသ့ၣ်ညါဘၣ်ပှၤကညီဒ်တၢ်ဖံးတၢ်ညၣ်အသိးနီတဂၤဘၣ်. ပမ့ၢ်သ့ၣ်ညါတ့ၢ်ခရံာ်ဒၣ်လဲာ် ဒ်တၢ်ဖံးတၢ်ညၣ်အသိးဘၣ်ဆၣ်ဒီး ခဲကနံၣ်အံၤ ပတသ့ၣ်ညါလၢၤဘၣ်အီၤဘၣ်. အဃိသတးန့ၣ်ဒီး ပသုတသ့ၣ်ညါပှၤကညီဒ်တၢ်ဖံးတၢ်ညၣ်အသိး, ပှၤကညီဒ်တၢ်ဖံးတၢ်ညၣ်အသိး အိၣ်ဒၣ်တၢ်ဂံၢ်စၢ်ဘါစၢ်လီၤ. ပကစၢ်သးဘိယ့ၣ်ၡူးခရံာ်ဒ်တၢ်ဖံးတၢ်ညၣ်အသိးစ့ၢ်ကီးန့ၣ် မ့ၢ်ဒၣ်တၢ်ဂံၢ်စၢ်ဘါစၢ်အဃိသတး ပသ့ၣ်ညါဒ်အမ့ၢ်သူၣ်ဒီးသး ကစၢ်ယွၤလၢပှၤကညီစ့ၢ်ကီးန့ၣ် မ့ၢ်သူၣ်သ့ၣ်ညါလၢသူၣ်လၢသးအပူၤန့ၣ်ဒီး အဝဲအံၤန့ၣ်န့ၣ် အဂံၢ်အဘါအတၢ်ဆိၣ်ဂ့ၤဆိၣ်ဝါလၢကစၢ်ကတဲာ်ကတီၤ အဝဲစ့ၢ်န့ၣ်အိၣ်လၢပှဲၤလၢအဂီၢ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ခရံာ်ပူၤလီၢ်လံၤပူၤကွံာ်ဝဲ တ့သီလုၢ်ထါဘၣ်ဒိၣ်နဲ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အပူၤန့ၣ် တၢ်အလီၢ်လံၤ, တၢ်အလီၢ်လံၤ, တၢ်လၢအတကဲဘျုးကဲဖှိၣ်လၢၤဘၣ်. အခီပညီန့ၣ် ပှၤလၢအသူၣ်တထံသးတဆးယဲန့ၣ် ဒ်ဒီးအဝဲပာ်ဖှိၣ်တၢ်အလီၢ်လံၤဆၢတွံၢ်ဝဲ, ဒီးစိာ်ဝဲ ဒီးကူဝဲသိးဝဲ, ဒ်န့ၣ်စးဝဲန့ၣ်နီၤ. အဃိသတးန့ၣ်ဒီး ပှၤလၢအိၣ်လၢခရံာ်အပူၤန့ၣ်န့ၣ် တအိၣ်မူက့ၤလၢတၢ်အိၣ်မူအလီၢ်လံၤလၢၤဘၣ်. ပူၤကွံာ်ဝဲ ဒီးကူထီၣ်သိးထီၣ်တၢ်ဘၣ်တ့အသီ, တၢ်ဘၣ်တ့အသီလၢ အကစၢ်ယွၤအကလုၢ်ကထါ, ဘၣ်လိၣ်လိာ်အသးဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအံၤန့ၣ်လီၤ. အဆၢဖိ 17 ပၢၢ်လၢ 19 န့ၣ်လီၤ. အဆၢဖိ 17, 19 န့ၣ်စံးဝဲဒၣ်, မၤသးဒ်န့ၣ်ဒီး ပှၤတဂၤဂၤ မ့ၢ်အိၣ်လၢခရံာ်အပူၤဒီး မ့မ့ၢ်တၢ်တ့အသီလီၤ. အခီပညီန့ၣ် ပှၤမ့ၢ်တအိၣ်လၢခရံာ်အပူၤန့ၣ် မ့ၢ်ဒၣ်တၢ်တ့အလီၢ်လံၤ, တၢ်တ့အလီၢ်လံၤလၢအဲၣ်လီၤအသး ပာ်ထီၣ်ထီအသး ဃုထဲဘျုးဒၣ်ဝဲ, အိၣ်မူဒ်န့ဆၢၣ်အသိး ဒီးတသ့ၣ်ညါ တၢ်မ့ၢ်တၢ်တီ တၢ်သူၣ်ဆးသးဆးဘၣ်. မ့ၢ်စံးဝဲဒၣ်လၢအသ့ၣ်ညါဒၣ်လဲာ်န့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ဟီၣ်ခိၣ်အလီၢ်လံၤ လၢအပူၤကွံာ်လၢနီၣ်အံစီၤအၤဒၣ်အစိၤ, ဒီးတစိၤတစိၤအတၢ်ပာ်ထီၣ်ထီအသး အတၢ်ဒုးတၢ်ယၤ အတၢ်ဃ့ၢ်မှံဟးဖျိးတၢ်အလီၢ်လံၤသ့ၣ်တဖၣ်အံၤန့ၣ်လီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့မ့ၢ်တၢ်တ့အသီလီၤ. တၢ်အလီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလံလၢအသီလံ. အဃိသတးန့ၣ် နမ့ၢ်အိၣ်မူလၢကစၢ်ယ့ၣ်ၡူးခရံာ် ပှၤကဘၣ်ထံၣ်လီၤ. ပှၤကဘၣ်ထံၣ်လၢကွၢ်ကွၢ် တၢ်ခဲလၢာ်ကဲလံလၢအသီလံလီၤ. နတၢ်အိၣ်ဖှိၣ်ဖိ အိၣ်မူလၢတၢ်အိၣ်မူအလီၢ်လံၤအသီ အကွၢ်တဘျီန့ၣ် ပှၤတဂၤအံၤန့ၣ် အတၢ်အိၣ်မူလဲလိာ်အသး, တဘျီဃီအတၢ်စံးတၢ်ကတိၤ အတၢ်ပာ်သူၣ်ပာ်သး အတၢ်ဆၢထၢၣ်က့ၤဆ့ၣ်နီၤ အတၢ်ဖံးတၢ်မၤစဲန့ၣ် လဲလိာ်အသး. နလဲၤကိးအီၤလၢသံအဆၣ်တလဲလိာ်ဘၣ်, နလဲၤကိးအီၤလၢတၢ်တရီတပါ တမၤလၢၤဘၣ်. အခီပညီန့ၣ် ကွၢ်ကွၢ်, ကွၢ်ကွၢ် တၢ်ခဲလၢာ် ကဲလၢအသီလံ, ဒီးတၢ်ခဲလၢာ်ဟဲလၢယွၤလၢအမၤဘၣ်လိာ်က့ၤပှၤဒီးအကစၢ်ဒၣ်ဝဲလၢခရံာ်အဃိ, ပမၤဘၣ်လိာ်က့ၤပှၤလၢကစၢ်ယ့ၣ်ၡူးခရံာ်အဃိ, ပဘၣ်လိာ်က့ၤဒီးကစၢ်ယွၤသ့ဒၣ်ထဲလၢခရံာ်အဃိလီၤ. လၢတၢ်သိၣ်တၢ်သီအဃိန့ၣ် ပမၤဘၣ်လိာ်က့ၤပှၤ, တၢ်သိၣ်တၢ်သီန့ၣ် မၤအါထီၣ်တၢ်ဒဲးဘး တၢ်အၢတၢ်သီသ့ၣ်တဖၣ်လီၤ. တၢ်စုကဝဲၤအဃိ တၢ်သ့ၣ်ညါနၢ်ပၢၢ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့အဃိတသ့ဘၣ်, သ့ဒၣ်ထဲလၢခရံာ်အဃိလီၤ. ဒီးအကစၢ်ဒၣ်ဝဲလၢခရံာ်အဃိ ဒီးဟ့ၣ်လီၤပှၤလၢတၢ်မၤဘၣ်လိာ်က့ၤန့ၣ် အတၢ်မၤ, ဒ်ပစံးတၢ်အသိး, ယွၤအိၣ်လၢခရံာ်အပူၤလီၤ. မၤဘၣ်လိာ်စ့ၢ်ကီးဟီၣ်ခိၣ်လၢအကစၢ်ဒၣ်ဝဲဒီးတပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်ကထါလၢပှၤလီၤ. အဃိသတးန့ၣ်ဒီး တၢ်မၤဘၣ်လိာ်က့ၤအကလုၢ်ကထါဝဲန့ၣ် တမ့ၢ်လၢ အခီပညီန့ၣ်န့ၣ် လံာ်စီဆှံအလီၢ်လံၤတကတြူၢ်အတၢ်သိၣ်တၢ်သီလၢၤဘၣ်. အဝဲန့ၣ် အကလုၢ်ကထါလၢယွၤကတိၤတၢ်လၢ ပသူၣ်ကံၢ်သးလဲအပူၤ, ယွၤမၤတၢ်လၢကလုၢ်ကထါလၢ တၢ်ဘၣ်တ့အသီအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ကလုာ်ခရံာ်မူ ကလုာ်ခရံာ်ပူၤကညးထီၣ်, အဝဲအံၤန့ၣ်န့ၣ် ambassadors ပမ့ၢ်ယွၤအကလုာ်တဖၣ်, ကလုာ်ခရံာ်ပူၤကညးထီၣ် ဒဲးဘးပာ်က့ၤ တီလိၤဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ယွၤအကလုာ် ambassadors သ့ၣ်တဖၣ်လၢပကညး ပဃ့ကညးလၢတၢ်ဒဲးဘးအဂီၢ်အံၤန့ၣ်န့ၣ် တၢ်ကအိၣ်က့ၤဒီး တၢ်ကပာ်က့ၤတၢ်တီတၢ်လိၤအဂီၢ်အံၤန့ၣ်လီၤ. ကလုာ်ခရံာ်ပူၤကညးထီၣ် ဒဲးဘးပာ်က့ၤ တီလိၤဂီၢ်အံၤန့ၣ်လီၤ. ဒဲးဘးန့ၣ် တဘၣ်အိၣ်လၢတၢ်ဒဲးဘးအလီၢ်, ဒဲးဘးန့ၣ် ကဘၣ်ဟးမူဟးမၢ်, ဒဲးဘးအလီၢ်န့ၣ်န့ၣ် ပှၤကပာ်က့ၤဝဲဒၣ် ခရံာ်အတၢ်တီတၢ်လိၤ ယွၤအတၢ်တီတၢ်လိၤအံၤန့ၣ်လီၤ. အဃိသတးန့ၣ်ဒီး တၢ်လၢ ambassadors န့ၣ်န့ၣ် အဝဲတဲဒၣ်လၢ အဝဲဘၣ်အိၣ်ဝဲဒၣ်လၢထံဂၤကီၢ်ဂၤအပူၤ, တအိၣ်ဘၣ်လၢအထံအကီၢ်ပူၤဘၣ်, ဘၣ်အိၣ်လၢထံဂၤကီၢ်ဂၤအပူၤ, ဒီးဘၣ်မၤအထံအကီၢ်အတၢ်မၤ, ဒီးခံမံၤတမံၤန့ၣ် ဘၣ်ကတိၤတၢ်လၢအထံအကီၢ်, ဘၣ်မၤတၢ်လၢအထံအကီၢ်အဂီၢ်လီၤ. နအိၣ်လၢပှၤထံပှၤကီၢ်အပူၤဒီး နဘၣ်မၤတၢ်လၢနထံနကီၢ်, ဒီးသၢမံၤတမံၤ အထံအကီၢ်အလၤကပီၤအိၣ်ဝဲဒၣ်လၢအစုပူၤလီၤ. အဝဲမ့ၢ်မၤတၢ်ဂ့ၤဒီး အထံကီၢ်အလၤကပီၤအိၣ်လီၤ. အဝဲမ့ၢ်မၤတၢ်မ့ၢ်တဘၣ်အဃိသတးန့ၣ် အထံကီၢ်အလၤကပီၤန့ၣ် ဆ့ၣ်လီၤစှၤလီၤဝဲဒၣ်အံၤန့ၣ်လီၤ. တၢ်လၢရိမ့ၤ အဝဲန့ၣ် အဘီအမုၢ်န့ၣ် ပၢဝဲဒၣ်ခံကလုာ်, တၢတကလုာ်အံၤန့ၣ် မ့ၢ်ဝဲဒၣ်အခၢၣ်စးလၢအပၢတၢ်သ့ၣ်တဖၣ်, ဒီးဘၣ်ဃုထၢထီၣ်ဝဲဒၣ်အခၢၣ်စး ambassador န့ၣ်, ဒီးခံခါတခါန့ၣ် အိၣ်ဒၣ်ရိမ့ၤအစီၤပၤ emperor အနီၢ်ကစၢ်ဒၣ်ဝဲပၢဝဲလိၤလိၤလီၤ. အဝဲန့ၣ်န့ၣ် ဟံးန့ၢ်ဝဲရိမ့ၤအတၢ်ပၢတၢ်ပြးအက့ၢ်အဂီၤစ့ၢ်ကီးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 20, 21 လီၤ. မၤသးဒ်န့ၣ်ဒီးပဝဲဒၣ်အံၤ ပမ့ၢ်ကလုာ်လၢခရံာ်အဂီၢ်, ဒီး တၢ်မၤအသးလၢယွၤဃ့ကညးတၢ်လၢပစုပူၤအသိးန့ၣ် ပဃ့ကညးတၢ်လၢခရံာ်အဂီၢ်အိၣ်ဘၣ်လိာ်က့ၤသုသးဒီးယွၤတက့ၢ်. အခီပညီ တဘၣ်အိၣ်မူလၢတၢ်ဒဲးဘးလၢၤ, တၢ်ဒဲးဘးအလီၢ်န့ၣ်န့ၣ် အိၣ်မူလၢခရံာ်အတၢ်တီတၢ်လိၤ ယွၤတက့ၢ်. အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်လၢကစၢ်ယ့ၣ်ၡူးခရံာ်န့ၣ် he is not a sinner, he was judged as a sinner, ဘၣ်တၢ်ပာ်ဒ့ၣ်ပာ်ကမၣ်အီၤ, တၢ်စံၣ်ညီၣ်ဒ်ပှၤမၤတၢ်ဒဲးဘးအသိးလီၤ. တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ် ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤလီၤ. အဃိသတးန့ၣ် ပအိၣ်မူက့ၤလၢတၢ်တီတၢ်လိၤ တၢ်စီတၢ်ဆှံတၢ်ဂ့ၤလၢပှဲၤသ့ဒၣ်ထဲလၢ ကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, လံာ်စီဆှံတဆၢဒိၣ်အံၤအါတက့ၢ် ပယၢၤထီၣ်ဖဲအဆၢဖိ 17 ဒ်သိးပကမ့ၢ်က့ၤတၢ်အိၣ်မူအသီ လၢယွၤအလၤကပီၤအဂီၢ်အဃိသတးဒီး ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ပကမ့ၢ်ယွၤအကလူးသ့ၣ်တဖၣ် လၢအိၣ်မူက့ၤလၢယွၤအလၤကပီၤအဂီၢ်, ဒီးလၢတၢ်အၢတၢ်သီအလီၢ်န့ၣ်ဒီး ပကပာ်ထီၣ်က့ၤ တၢ်တီတၢ်လိၤတၢ်အုၣ်က့ၤခီၣ်က့ၤဒီးကွၢ်ကွၢ် ပှၤကထံၣ်ပှၤလၢအမ့ၢ်တၢ်တ့အသီ ဟီၣ်ခိၣ်တဘ့ၣ် ပကထံၣ်က့ၤလၢ အမ့ၢ်တၢ်တ့အသီလၢကစၢ်ယွၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ် ဒီးဆိၣ်ဂ့ၤက့ၤကလုာ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့, ဒီးတၢ်အၢတၢ်သီတၢ်ခံးတၢ်နးတၢ်ကူၣ်အၢကၠီၣ်သီသ့ၣ်တဖၣ် ကဆိထီၣ်ကွံာ်ခဲလၢာ် မုၣ်ကီၤလံၢ်အစိကမီၤ ဒီးမုၣ်ကီၤလံၢ်အတၢ်ဖံးတၢ်မၤ မုၣ်ကီၤလံၢ်အနီၢ်ကစၢ်ဒၣ်ဝဲ ကဘၣ်တၢ်နီၣ်ထီၣ်ဟီထီၣ်ကွံာ်အီၤလၢ ထံကီၢ်တဘ့ၣ်အံၤအပူၤဒီး မ်ယွၤအတၢ်တီတၢ်လိၤကပၢက့ၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ ကဲက့ၤ